ဒိကနၣ်လံာ်စီဆှံခံတီၤလၢတၢ်ကစီၣ်အဂီၢ်, အခီၣ်ထံးတတီၤ မၤတၢ်အဆၢဒိၣ် 1 အဆၢဖိ 8, မၤတၢ်အဆၢဒိၣ် 1 အဆၢဖိ 8. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်ကတၢၢ်လီၤ. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤဒီး သုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်ကတၢၢ်လီၤ. ခံတီၤတတီၤ, ဖဲမၢ်ကူးအဆၢဒိၣ် 16 အဆၢဖိ 15, မၢ်ကူးအဆၢဒိၣ် 16 အဆၢဖိ 15, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုအကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုအကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. အဆိန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဟ့ၣ်ယၤတၢ်ခွဲးတၢ်ယာ် လၢယကဟဲဒီးရ့လိာ်မုာ်လိာ်ဘၣ်ယသးလၢတီသူလုၢ်ခရံာ်တၢ်အိၣ်ဖှိၣ် ဒ်အမ့ၢ်ပိာ်မုၣ်ဝဲၤကျိၤခဲစးတဂၤအသိးအဃိန့ၣ်လီၤ. ယဟဲလၢတၢ်အိၣ်ဖှိၣ်တဖုအံၤ တၢ်ဂ့ၢ်အိၣ်ဝဲဒၣ်ခံမံၤန့ၣ်လီၤ. အခီၣ်ထံးတမံၤန့ၣ် ကမ့ၢ်ဝဲဒၣ် ယဟဲဒ်ပိာ်မုၣ်ဝဲၤကျိၤအခၢၣ်စး အနီၢ်နီၢ်တခီ ယကဘၣ်ဟဲကမ့ၢ်ဝဲဖဲ 29 သီအနွံဘၣ်နီၤ. ခီဖျိလၢတၢ်ဂ့ၢ်အါမံၤအဃိသတးန့ၣ်ဒီး ယဟဲစိာ်လၢတနွံညါအံၤ ဒီးယသးခုဒီး စံးဘျုးဘၣ်က့ၤ ပတၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒ်န့ၣ်အသိး တၢ်အိၣ်ဖှိၣ်ဖိကိးဒ်နီၢ်ဂၤဒဲးလၢ သုတူၢ်လိာ်မုာ်ယၤ ပှဲၤဒီးတၢ်သးခု ပှဲၤဒီးတၢ်နၢ်ပၢၢ်အလၢပှဲၤအဃိန့ၣ်ဒီး ယစံးဘျုးဘၣ်က့ၤသုကိးဒ်နီၢ်ဂၤဒဲးန့ၣ်လီၤ. တၢ်ဂ့ၢ်ခံမံၤတမံၤဝဲအီၤန့ၣ်မ့ၢ်ဝဲဒၣ်ဒ်အံၤန့ၣ်လီၤ. ယဖိခွါနီၢ်ကစၢ်ဒၣ်ဝဲမၤလိတၢ်လၢ KBTS ခံနံၣ်တနံၣ်န့ၣ်လီၤ. ဒ်န့ၣ်အသိးပသ့ၣ်ညါဘၣ်လၢအဝဲအတၢ်မၤလိအပူၤန့ၣ် ပကတဲဒ်လဲၣ် အကၠိလဲဘၣ်နီၤ, အကၠိလဲန့ၣ် ဘၣ်တၢ်မၤစၢၤအီၤခီဖျိလၢပတီသူလုၢ်ခရံာ်တၢ်အိၣ်ဖှိၣ်န့ၣ်လီၤ. အဃိသတးန့ၣ်ဒီး ယစံးဘျုးဘၣ်က့ၤပှၤလၢ အသုးကျဲၤကတဲာ်ကတီၤန့ၢ်ယၤခိၣ်နၢ်သ့ၣ်တဖၣ်လၢ သုးကျဲၤကတဲာ်ကတီၤန့ၢ်ပှၤလၢ တၢ်မၤဘူၣ်ဒ်အံၤအဃိသတးဘၣ်နီၤ. ဒ်န့ၣ်အသိး စံးဘျုးဘၣ်က့ၤတၢ်အိၣ်ဖှိၣ်ဖိကိးဒ်နီၢ်ဂၤဒဲးလၢ သုဆီၣ်ထွဲတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဂ့ၢ်တမံၤအံၤအဖီခိၣ်အဃိန့ၣ်လီၤ. မ်ယွၤလၢအမူဝဲတဂၤအတၢ်ဆိၣ်ဂ့ၤ ကလီၤဘၣ်လၢသုဝဲကိးဒ်နီၢ်ဂၤဒဲးအလိၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအစိာ်ဆှၢခီဖျိပမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ပလဲၤခီဖျိဘၣ်ပမုၢ်နံၤမုၢ်သီသ့ၣ်တဖၣ် မ့ၢ်ကီခဲ မ့ၢ်အိၣ်ဒီးတၢ်တၤသ့ၣ်တဖၣ်သနာ်က့န့ၣ်ဒီး ပထံၣ်ဘၣ်လၢ ပတဆံးလီၤစှၤလီၤလၢယွၤအတၢ်ဖံးတၢ်မၤအပူၤဘၣ်. ကစၢ်ယွၤဆိၣ်ဂ့ၤပှၤအဃိန့ၣ်ဒီး ပမၤသကိးဘၣ်တၢ်ဒ်လၢယွၤအတၢ်ဖံးတၢ်မၤအပူၤအဃိန့ၣ်ဒီး စံးဘျုးက့ၤယွၤလၢသးဒီဖျၢၣ်ညါန့ၣ်လီၤ. ဒ်န့ၣ်အသိး စံးဘျုးက့ၤစ့ၢ်ကီး ဝဲၤကျိၤခိၣ်နၢ်သ့ၣ်တဖၣ် ဒ်န့ၣ်အသိးပပိာ်မုၣ်ဝဲၤကျိၤ လၢအဟ့ၣ်ပှၤတၢ်ခွဲးတၢ်ယာ်လၢပကလဲၤဒီးရ့လိာ်မုာ်လိာ်ဘၣ်သကိးပသးလၢတၢ်အိၣ်ဖှိၣ်သ့ၣ်တဖၣ်ဒ်အံၤအဃိန့ၣ်လီၤ. တနံၤညါအံၤတၢ်ဂ့ၢ်မိၢ်ပှၢ်ကမ့ၢ်ဝဲဒၣ် ဘျဲၣ်ထံခရံာ်ဖိအတၢ်မၤ ပကဟံးဃာ်စိာ်ဆူညါန့ၣ်လီၤ. ဘျဲၣ်ထံခရံာ်ဖိအတၢ်မၤ ပကဟံးဃာ်စိာ်ဆူညါန့ၣ်လီၤ. ပမ့ၢ်ကွၢ်က့ၤ ဘျဲၣ်ထံခရံာ်ဖိအတၢ်မၤန့ၣ် မ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်မၤလၢဘၣ်တၢ်မၢလီၤပှၤလၢပကစၢ်ခရံာ်န့ၣ်လီၤ. ပမ့ၢ်ဖးကွၢ်ဖဲမၢ်ကူးအဆၢဒိၣ် 16 အဆၢဖိ 15 စံးဝဲဒၣ်လၢ ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်န့ၣ်တက့ၢ်. တၢ်အံၤမ့ၢ်ဒၣ်ကစၢ်ခရံာ်မၢလီၤပဝဲသ့ၣ်တဖၣ်လၢပကဘၣ်မၤဝဲဒၣ်န့ၣ်လီၤ. ပထံၣ်ဘၣ်လၢကစၢ်ခရံာ်အိၣ်မူလၢဟီၣ်ခိၣ်အဆၢကတီၢ်န့ၣ် အဝဲမၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, ဒီးအဝဲ ပထံၣ်ဘၣ်လၢ လၢမၤတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် အဝဲတမၤဝဲထဲတဂၤဘၣ်ဘၣ်နီၤ. အဝဲအနီၢ်ကစၢ်ဒၣ်ဝဲဃုထၢထီၣ်ဝဲဒၣ် ခိၣ်နၢ်သ့ၣ်တဖၣ်, ဒ်န့ၣ်အသိးဃုထၢထီၣ်ဝဲဒၣ်ပှၤကလုာ်သ့ၣ်တဖၣ်လၢ ကမၤသကိးတၢ်လၢအီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢအဝဲဃုထၢထီၣ်ဝဲဝံၤန့ၣ် လၢကလဲၤတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် အဝဲဟ့ၣ်စိဟ့ၣ်ကမီၤဝဲဒၣ်န့ၣ်လီၤ. ပမ့ၢ်ဖးကွၢ်ဖဲမၤတၢ်အဆၢဒိၣ် 1 အဆၢဖိ 8 န့ၣ် ပကထံၣ်ဘၣ်လီၤ. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်န့ၣ်လီၤ. အဃိသတးန့ၣ်ဒီး ပဝဲဘျဲၣ်ထံခရံာ်ဖိအတၢ်မၤန့ၣ် ပကဘၣ်မၤအီၤလီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး, ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် တၢ်ဖံးတၢ်မၤတခါအံၤ မုၢ်မဆါတနံၤညါအံၤ အိၣ်လၢပဝဲသ့ၣ်နၤယၤကိးဂၤဒဲးအစုပူၤန့ၣ်လီၤ. ခီဖျိလၢတၢ်ဂ့ၢ်တခါအံၤအဃိန့ၣ် ပကမၤလိသကိး တၢ်နီၤဖးဖိထဲခံဘီန့ၣ်လီၤ. အခီၣ်ထံးတဘီန့ၣ်မ့ၢ်ဝဲဒၣ်ဟံးဃာ်န့ၣ်လီၤ. ဟံးဃာ်န့ၣ်လီၤ. မုၢ်မဆါတနံၤညါအံၤ ကစၢ်ယွၤဃုထၢထီၣ်ပှၤလၢပကမၤအတၢ်မၤန့ၣ်လီၤ. အဝဲအနီၢ်ကစၢ်ဒၣ်ဝဲ မၤဝဲတၢ်သးခုကစီၣ်တၢ်ဖံးတၢ်မၤ ပထံၣ်ဘၣ် ပမ့ၢ်ကွၢ်က့ၤလၢလံာ်စီဆှံပူၤဒီးပထံၣ်ဘၣ် တဘျီဘျီအဝဲမၤသကိးဝဲဒၣ်ဒီးပိာ်မုၣ်သ့ၣ်တဖၣ်, တဘျီဘျီအဝဲမၤသကိးတၢ်ဒီးအပျဲၢ်အဘီၣ်သ့ၣ်တဖၣ်, ဒ်န့ၣ်အသိးတဘျီဘျီအဝဲမၤသကိးတၢ်ဒီးဖိသၣ်သ့ၣ်တဖၣ်စ့ၢ်ကီး ပထံၣ်ဘၣ်ဝဲဒၣ်န့ၣ်လီၤ. ဖဲယိၤဟၣ်အဆၢဒိၣ် 11 အပူၤန့ၣ် ပမ့ၢ်ဖးကွၢ်ဒီးပကထံၣ်ဘၣ်လီၤ. နီၢ်မၤရံ နီၢ်မၤသးသ့ၣ်တဖၣ် အဝဲသ့ၣ်တဖၣ် ဒိကနၣ်ဝဲဒၣ်ကစၢ်ခရံာ်အတၢ်စံၣ်တဲၤတဲလီၤဝံၤဒီး ပထံၣ်ဘၣ်လၢအဝဲသ့ၣ်မၤသကိးတၢ်ဒီးကစၢ်ခရံာ် လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဒ်န့ၣ်အသိးပကထံၣ်ဘၣ်လၢ ပှၤဖိသၣ်ဖိလၢအိၣ်ဒီးကိးယဲၢ်ပျဲၢ်ညၣ်ခံဘ့ၣ်စ့ၢ်ကီးန့ၣ်ဒီး အဝဲသ့ၣ် အဝဲမ့ၢ်အိၣ်ဝဲထဲကိးယဲၢ်ပျဲၢ်ဒီးညၣ်ခံဘ့ၣ်ဘၣ်ဆၣ်ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် အဝဲဟ့ၣ်လီၤဝဲ ဒီးမၤသကိးတၢ်ဒီးကစၢ်ခရံာ်န့ၣ်လီၤ. ဒ်န့ၣ်အသိးပထံၣ်ဘၣ်ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲမၤသကိးတၢ်ဒီးအပျဲၢ်အဘီၣ်သ့ၣ်တဖၣ်တဘျီဘၣ်တဘျီ မၤတၢ်လီၤလးသ့ၣ်တဖၣ်ဒီး မၤတၢ်သးခုကစီၣ်တၢ်ဖံးတၢ်မၤန့ၣ်ပထံၣ်ဘၣ်န့ၣ်လီၤ. ပမ့ၢ်ဖးကွၢ်ဖဲမၤတၢ်အဆၢဒိၣ် 13 အဆၢဖိ 24 န့ၣ် အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ်, ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ်ပၢၢ်လၢဟီၣ်ခိၣ်အကတၢၢ်လီၤ. ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ်ပၢၢ်လၢဟီၣ်ခိၣ်အကတၢၢ်လီၤ. ကစၢ်ယွၤဃုထၢထီၣ်ပဝဲနၤယၤ ဒ်သိးပကကဲထီၣ်တၢ်ကပီၤ လၢကဆှၢက့ၤပှၤဂီၢ်မုၢ်သ့ၣ်တဖၣ်, ကဆှၢက့ၤပှၤဂၤသ့ၣ်တဖၣ်ဆူယွၤအအိၣ်န့ၣ်လီၤ. အဃိန့ၣ်ဒီးကစၢ်ယွၤ မ့ၢ်ပကဲထီၣ်တၢ်ကပီၤအသိးန့ၣ်ဒီး ပဝဲပကဘၣ်ကဲထီၣ်တၢ်ကပီၤလၢပတၢ်အိၣ်မူပူၤန့ၣ်လီၤ. ဒ်သိးပကကဲထီၣ်ပှၤလၢအိၣ်ဒီးတၢ်ကပီၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဖှိၣ်ပာ်ထံကစၢ်ယွၤအကလုၢ်ကထါလၢပသူၣ်ကံၢ်သးလဲပူၤမးဒီး ပတၢ်ကပီၤကအိၣ်ဖျါထီၣ်ဝဲကသ့န့ၣ်လီၤ. ခီဖျိလၢပပာ်ဖှိၣ်ပာ်ထံကစၢ်ယွၤအကလုၢ်ကထါလၢပသးကံၢ်ပူၤအဃိန့ၣ်ဒီး ယွၤအကလုၢ်ကထါသ့ၣ်တဖၣ်ကနဲၣ်ပကျဲ, ခီဖျိယွၤအကလုၢ်ကထါသ့ၣ်တဖၣ်မူလၢပပူၤအဃိန့ၣ်ဒီး တၢ်ကပီၤကအိၣ်ဖျါထီၣ်လၢပတၢ်အိၣ်မူပူၤသပှၢ်ကတၢၢ်န့ၣ်လီၤ. ဒ်န့ၣ်အသိး ပနီၢ်ကစၢ်ဒၣ်ဝဲ ပကဘၣ်အိၣ်ဒီးသးသ့ၣ်တဖၣ်လၢအမ့ၢ် သးလၢအအိၣ်ဒီးတၢ်အဲၣ်တၢ်ကွံ, သးလၢအအိၣ်ဒီးတၢ်သးကညီၤတၢ်, တၢ်ဒိးစၢ်လီၤသး, တၢ်ဆီၣ်လီၤသး, တၢ်ဝံသးစူၤ, ပမ့ၢ်အိၣ်ဒီးသးသ့ၣ်တဖၣ်အံၤအဃိန့ၣ်ဒီး ပတၢ်ကပီၤကအိၣ်ဖျါထီၣ်သပှၢ်ကတၢၢ်န့ၣ်လီၤ. ပဝဲလၢပအိၣ်မူလၢမုၢ်ဆ့ၣ်မုၢ်ဂီၤ ပတၢ်အိၣ်မူပူၤန့ၣ် တဘျီဘျီခီဖျိလၢ တၢ်ဆီၣ်လီၤသးသ့ၣ်တဖၣ်, တၢ်သးကညီၤသ့ၣ်တဖၣ်, တၢ်အဲၣ်သ့ၣ်တဖၣ်တအိၣ်ဝဲအဃိန့ၣ် ပတၢ်ကပီၤသ့ၣ်တဖၣ် ဟါမၢ်ကွံာ်ဝဲတဘျီဘျီသ့န့ၣ်လီၤ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သးန့ၣ်လီၤ. တနွံညါအံၤ ဘၣ်တၢ်ပာ်ပနီၣ်ဝဲဒ်အမ့ၢ်ဝဲဒၣ်ပှၤလိၤတဂ့ၤအမုၢ်နံၤအသိးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစံးဘၣ်ပှၤလီၤ. သုမ့ၢ်မၤဘၣ်ပှၤအဆံးကတၢၢ်လၢသုကျါတဂၤဂၤဒီး မ့ၢ်သုမၤဘၣ်ယၤလီၤ. ဒ်န့ၣ်အသိးပဝဲ ပတၢ်ကရၢကရိသ့ၣ်တဖၣ်စ့ၢ်ကီး မ့ၢ်တုၤလၢမုၢ်နံၤဒ်အံၤန့ၣ် ပမ့ၢ်တလဲၤတုၤလၢအဝဲသ့ၣ်တဖၣ်အအိၣ်ဘၣ်ဆၣ်ဒီး လၢအဝဲသ့ၣ်အဂီၢ်လၢတၢ်ထုကဖၣ်မ့ၢ်ဂ့ၤ, တၢ်မၤဘူၣ်မၤတီၢ်မ့ၢ်ဂ့ၤ, ပမၤသကိးတၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဂ့ၢ်တဘ့ၣ်အံၤအဃိ ပပာ်ဖျါထီၣ်ပတၢ်ကပီၤသ့ဝဲဒၣ်န့ၣ်လီၤ. ဒ်န့ၣ်အသိး ပဝဲတနီၤနီၤပအိၣ်မူလၢဟီၣ်ခိၣ်တစိၢ်တလီၢ်အဆၢကတီၢ်န့ၣ် ပနီၢ်ခိသ့ၣ်တဖၣ်ပထံၣ်ဘၣ်လၢပက့ၢ်ပဂီၤသ့ၣ်တဖၣ်ဂ့ၤဝဲ, ဘၣ်ဆၣ်ဒီးခီဖျိလၢတဘျီဘျီပတၢ်ပာ်သူၣ်ပာ်သးသ့ၣ်တဖၣ်အဖီခိၣ်န့ၣ် ပကဲထီၣ်ဒ်ပှၤဘၣ်တၢ်ဆါအၢအသိးသ့ဝဲဒၣ်ဘၣ်နီၤ. ဘၣ်မနုၤလဲၣ်န့ၣ် ခီဖျိလၢပတၢ်ပာ်သူၣ်ပာ်သးလၢအတဂ့ၤတဘၣ်အဃိန့ၣ်ဒီး ပတၢ်အိၣ်မူသ့ၣ်တဖၣ် ပတၢ်တဂ့ၤတဝါဝဲဒၣ်ဘၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် တၢ်လၢကလ့ကပီၤန့ၣ် ပကျဲန့ၣ်မ့ၢ်ဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါမ့ၢ်တၢ်လၢမၤဘျါပှၤသ့အဃိန့ၣ်ဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ပနီၢ်ကစၢ်မ့ၢ်ဂ့ၤ, ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. ပအိၣ်မူသကိးလၢဟီၣ်ခိၣ်အချၢအဆၢကတီၢ်န့ၣ် ပဝဲတဂၤဘၣ်တဂၤ ပကဘၣ်အိၣ်ဒီးပတၢ်ကပီၤစုာ်စုာ်န့ၣ်လီၤ. မိၢ်လၢမိၢ်အလီၢ်, ပၢ်လၢပၢ်အလီၢ်, ဒ်န့ၣ်အသိးဖိလၢဖိအလီၢ်, ပကဘၣ်မ့ၢ်ပှၤလၢအိၣ်ဒီးတၢ်ကပီၤလၢအကပီၤထီၣ်န့ၣ်လီၤ. ဒ်န့ၣ်အသိးပဝဲတဂၤဘၣ်တဂၤလၢပအိၣ်လၢ ပကတဲဒ်လဲၣ် ဟံၣ်ဃီပူ ပမ့ၢ်လီၣ်ဖျါထီၣ်ပတၢ်ကပီၤမးဒီး ပဟံၣ်ဒူၣ်ဃီထၢအံၤ ပှၤကထံၣ်ပှၤဒ်အမ့ၢ်ဟံၣ်ဒူၣ်ဃီထၢလၢအအိၣ်ဒီးတၢ်ကပီၤန့ၣ်လီၤ. ခီဖျိလၢပဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ပအိၣ်ဒီးတၢ်ကပီၤစုာ်စုာ်အဃိသတးန့ၣ်ဒီး ပှၤကထံၣ်လၢပတၢ်အိၣ်ဖှိၣ်အိၣ်ဒီးတၢ်ကပီၤအလၢအပှဲၤန့ၣ်လီၤ. ပနီၢ်ကစၢ်ဒၣ်ပဝဲ ပကဘၣ်ဟ့ၣ်ထီၣ်တၢ်ကပီၤလၢအဂ့ၤ တၢ်ကပီၤလၢအဆှံထီဘိ လၢအကဲဘျုးကဲဖှိၣ်လၢပဟံၣ်ပဃီအဂီၢ် ဒ်န့ၣ်အသိး အကဲဘျုးကဲဖှိၣ်လၢပတၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်မၤဒ်န့ၣ်အဃိသတးန့ၣ်ဒီး ပကထံၣ်ဘၣ်လၢပနီၢ်ကစၢ်ဒၣ်ပဝဲ ပကဆှၢက့ၤပှၤအါဂၤဆူ ကစၢ်ယွၤအအိၣ် လၢကျဲမုၢ်ကျဲတီအပူၤန့ၣ်လီၤ. ဖဲမးသဲအဆၢဒိၣ် 28 အဆၢဖိ 19 တုၤလၢ 20 န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၢပှၤလၢ ပကမၤတၢ်သးခုကစီၣ် အနီၢ်ကစၢ်ဒၣ်ဝဲတဲပှၤဘၣ်နီၤ, ပကဘၣ်လဲၤလၢဟီၣ်ခိၣ်ဒီဘ့ၣ်ညါ ပကဘၣ်မၤတၢ်သးခုကစီၣ်လီၤ. ဘၣ်ဆၣ်ဒီး ပဝဲ ပကလဲၤလၢဟီၣ်ခိၣ်ဒီဘ့ၣ်ညါအဂီၢ်ဒုး တမ့ၢ်တၢ်ညီလၢပဂီၢ်ဘၣ်. ဘၣ်ဆၣ်ဒီးခီဖျိလၢပဆီၣ်ထွဲက့ၤပှၤလၢအလဲၤမၤတၢ်သးခုကစီၣ်သ့ၣ်တဖၣ်အဃိန့ၣ်ဒီး ဒ်သိးဒၣ်ပလဲၤတုၤလီၤဘၣ်နီၤ. အဃိသတးန့ၣ်ဒီး ပတၢ်အိၣ်မူပူၤ ပကဘၣ်မၤသကိး တၢ်သးခုကစီၣ်အတၢ်ဖံးတၢ်မၤ ဒ်ပမၤဝဲသ့လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒ်န့ၣ်အသိး လၢတၢ်မၤစၢၤပှၤဂုၤပှၤဂၤအဖီခိၣ်မ့ၢ်ဂ့ၤန့ၣ်လီၤ. တၢ်အံၤမ့ၢ်ဝဲဒၣ် ပဝဲဘျဲထံခရံာ်ဖိအတၢ်မၤအဃိသတးန့ၣ်ဒီး ပကဘၣ်မၤသကိးသပှၢ်ကတၢၢ်န့ၣ်လီၤ. ခံဘီတဘီန့ၣ် စိာ်ဆူညါ, စိာ်ဆူညါ ဘျဲထံခရံာ်ဖိအတၢ်မၤအံၤဘၣ်နီၤ, ပမၤဝံၤဒီးပမၤဖဲအံၤတသ့ဘၣ်, ပကဘၣ်စိာ်ခီအီၤတဆီဘၣ်တဆီန့ၣ်လီၤ. အဒိ လၢပဖံဖုအစိၤအခါန့ၣ် အဝဲသ့ၣ် ခီဖျိလၢစိာ်ခီန့ၢ်ပှၤတၢ်သးခုကစီၣ်အံၤအဃိန့ၣ်ဒီး ပမိၢ်ပပၢ်သ့ၣ်တဖၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကဲထီၣ်ဘၣ်ပှၤခရံာ်ဖိ, ဒ်န့ၣ်အသိး ပမိၢ်ပပၢ်သ့ၣ်တဖၣ် ဒ်အဝဲသ့ၣ်ဒိးန့ၢ်ဘၣ်ဝဲတၢ်အုၣ်က့ၤခီၣ်က့ၤ ဒိးန့ၢ်ဘၣ်ဝဲဒၣ် တၢ်သးခုကစီၣ်အံၤန့ၣ် အဝဲသ့ၣ်စိာ်ခီဆူပအိၣ်ဘၣ်နီၤ. ပစိၤပဆၢကတီၢ်အံၤစ့ၢ်ကီး ပဝဲလၢတဂၤလၢပလီၢ်ဒီး ပသနၢၣ်ဒၣ်ပဝဲ ပမၤသကိးအဂ့ၤလီၤကတၢၢ်ဘၣ်နီၤ. ပမၤသကိးအဂ့ၤလီၤကတၢၢ်ဝံၤဒီး ပကဘၣ်စိာ်ခီဃီဆူ ပဖိပလံၤသ့ၣ်တဖၣ်အိၣ်ဘၣ်နီၤ. တဆီဘၣ်တဆီ ပကဘၣ်စိာ်ခီအီၤ, ပကဘၣ်စိာ်ခီအီၤမးဒီး ပတၢ်သးခုကစီၣ်အံၤ ကဝးက့ၤဝဲဒၣ်ဟီၣ်ခိၣ်န့ၣ်လီၤ. အဃိန့ၣ်ဒီး မူဒါအိၣ်လၢပဝဲနၤယၤလၢမုၢ်မဆါတနံၤညါအံၤ ပကမၤသကိးတၢ်အဂ့ၤလီၤကတၢၢ်, ဒ်န့ၣ်အသိး တၢ်ဖံးတၢ်မၤလၢပမၤသ့ၣ်တဖၣ်အံၤ ပကဟ့ၣ်ခီဟ့ၣ်နီၤက့ၤဆူ ပဖိပလံၤသ့ၣ်တဖၣ်အဂ့ၤလီၤကတၢၢ်လၢ အဝဲသ့ၣ်ကဆဲးဟံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. အဒိယအဲၣ်ဒိးဟ့ၣ်ဝဲဒၣ်ဘၣ်နီၤ, ပနီၢ်ကစၢ်တဂၤဘၣ်နီၤ, ပနီၢ်ကစၢ်တဂၤန့ၣ် ဘၣ်တၢ်ပာ်ဖှိၣ်အီၤလၢအမ့ၢ်ပခိၣ်အိၣ်ဝဲ, ပခီၣ်အိၣ်ဝဲ, ဒ်န့ၣ်အသိးပစုသ့ၣ်တဖၣ်အိၣ်ဝဲ, ဒီးပသ့ၣ်ညါဘၣ်လၢပနီၢ်ကစၢ်သ့ၣ်တဖၣ်အံၤန့ၣ် က့ၢ်ဂီၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်မၤသကိးတၢ်အဃိန့ၣ် တၢ်ဖံးတၢ်မၤကဲထီၣ်လိၣ်ထီၣ်ဝဲ, ဒ်န့ၣ်အသိးတၢ်ဖံးတၢ်မၤသ့ၣ်တဖၣ်ဘီၣ်ညီဝဲဘၣ်နီၤ. ဒ်န့ၣ်အသိးလၢပဝဲပအိၣ်လၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ်ဒီး တဂၤဒီးတဂၤ ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤတဒ်သိးဘၣ်. တနီၤနီၤကစၢ်ယွၤကပာ်ပှၤဒ်အမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်အသိး, တနီၤနီၤကပာ်ပှၤဒ်အမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အသိး, တနီၤနီၤကပာ်ပှၤဒ်အမ့ၢ်ပှၤဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်အသိး, တနီၤနီၤကပာ်ပှၤလၢ ပှၤမၤကဆှဲကဆှီကၠိအလီၢ်အသိး, ဘၣ်ဆၣ်ဒီးပတၢ်ဖံးတၢ်မၤသ့ၣ်တဖၣ်တဂၤဘၣ်တဂၤတဒ်သိးဘၣ်. ဘၣ်ဆၣ်အလီၢ်အိၣ် တၢ်လၢအရ့ဒိၣ်ကတၢၢ်န့ၣ် ပသးလီၤဘၣ်နီၤ. ဖဲကစၢ်ယွၤသူပှၤအလီၢ်, ဖဲကစၢ်ယွၤမၢပှၤအလီၢ် ပမ့ၢ်မၤအဂ့ၤလီၤကတၢၢ်အဃိသတးန့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ်အံၤ ကကဲထီၣ်လိၣ်ထီၣ်ဝဲ, ပကဘၣ်သ့ၣ်ညါတခါလၢအမ့ၢ်ဝဲဒၣ် ကစၢ်ယွၤဟ့ၣ်ယၤတၢ်မၤတခါအံၤအဆံးလီၤကွၢ်, ယမၤတကဲဧိၤ, ပမ့ၢ်ပာ်ပသးဒ်န့ၣ်အဃိသတးန့ၣ် လၢပလီၢ်န့ၣ် ပမ့ၢ်တနုာ်လီၤမၤအဃိသတးန့ၣ်ဒီး ပကတဲဒ်လဲၣ် တၢ်ကီတၢ်ခဲသ့ၣ်တဖၣ်ကအိၣ်ထီၣ်ဝဲ, ဒ်န့ၣ်အသိး တၢ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ထီၣ်ဝဲ, ကအိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ် ပမ့မ့ၢ်ပှၤသ့ၣ်တဖၣ်လၢဖဲပမူဒါလၢအလီၤဘၣ်ပှၤ, တၢ်ခွဲးတၢ်ယာ်လၢအလီၤဘၣ်ပှၤ, ပမ့ၢ်ပာ်ဖှိၣ်မၤသကိးတၢ်အဂ့ၤလီၤကတၢၢ်အဃိသတးန့ၣ် ပတၢ်အိၣ်ဖှိၣ်အတၢ်ကပီၤအံၤကအိၣ်ဖျါထီၣ်ဝဲသပှၢ်ကတၢၢ်လီၤဘၣ်နီၤ. အဃိသတးန့ၣ် ပဝဲကိးဒံနီၢ်ဂၤဒဲး ဖဲတၢ်မူဒါလၢအလီၤဘၣ်ပှၤ ပကမၤသကိးတၢ်အဂ့ၤလီၤကတၢၢ်န့ၣ်တက့ၢ်. ပမ့ၢ်ဖးကွၢ်ဖဲယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 22 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါလၢအမ့ၢ်ဝဲဒၣ် မုၢ်လၢကၤနၤဒီးကၤလံၤလါဘၣ်နီၤ. မုၢ်လၢကၤနၤဒီးကၤလံၤလါန့ၣ် မူတိၢ်မူအုၣ်န့ၣ် ပသ့ၣ်ညါဘၣ်လဲၣ် စပံးထံလၢာ်ကွံာ်ဝဲဒၣ်, စပံးထံလၢာ်ကွံာ်ဝဲဒၣ်အဆၢကတီၢ်န့ၣ် နီၢ်မၤရံနီၢ်ကစၢ်ဒၣ်ဝဲ အဝဲလဲၤဝဲဆူကစၢ်ခရံာ်အအိၣ်ဒီး တဲဘၣ်ဝဲလၢစပံးထံလၢာ်ကွံာ်လံ. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢကစၢ်ခရံာ်မၢပှၤဟံးန့ၢ်သပၢၤဒီးမၤပှဲၤထံ, ဒီးဒုးကဲထီၣ်ဝဲဒၣ် ထံလၢစပံးထံလၢအဝံၣ်အဘဲ န့ၣ်ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်တၢ်ဂ့ၢ်ဖိတခါအံၤဒီးပကသ့ၣ်ညါမးလီၤ. နီၢ်မၤရံတမ့ၢ်တၢ်ဘၣ်ဃးလၢအီၤတၢ်မနုၤမးဘၣ်, တမ့ၢ်စ့ၢ်ကီးအဝဲအမူးအပှဲၤဘၣ်, အဝဲမ့ၢ်တမၤတၢ်မနုၤမးလဲၣ်သ့အီၤလီၤ. ဘၣ်ဆၣ်ဒီးအဝဲနီၢ်ကစၢ်ဒၣ်ဝဲလၢတၢ်ဒိစၢ်ကွၢ်သးအပူၤဘၣ်နီၤ, အဝဲလဲၤတဲဘၣ်ဝဲဒၣ်ကစၢ်ခရံာ်, ကစၢ်ခရံာ်စ့ၢ်ကီးမၤတၢ်လီၤလး, ပသ့ၣ်ညါဘၣ်လၢအဝဲသ့ၣ်ပာ်ဖှိၣ်မၤသကိးတၢ်အဃိန့ၣ်ဒီး ပထံၣ်ဘၣ်လၢမူကစၢ်သ့ၣ်တဖၣ် အဝဲသ့ၣ်တဒိးန့ၢ်ဘၣ်ဝဲတၢ်မဲာ်ဆှးဘၣ်ဘၣ်နီၤ. အဃိသတးန့ၣ်ဒီးလၢ ပသ့ၣ်ညါဘၣ်လၢ တၢ်ဖံးတၢ်မၤတခါဘၣ်တခါအပူၤန့ၣ် ပတဂၤဒီးတဂၤပကအိၣ်ဒီးတၢ်ဒိစၢ်ကွၢ်လိာ်သး, တဂၤဒီးတဂၤပကအိၣ်ဒီးတၢ်တိစၢၤမၤစၢၤလိာ်သး မ့ၢ်တၢ်အကါဒိၣ်န့ၣ်လီၤ. ပကကွၢ်က့ၤ ကိန်းဂဏန်းန့ၣ်ဘၣ်နီၤ, ကိန်းဂဏန်း 10 တခီဒီး 100 န့ၣ် ပထံၣ်ဘၣ်လၢ 100 န့ၣ် အလုၢ်အပှ့ၤအိၣ်ဒၣ်န့ၣ် 10 လီၤ. ဘၣ်ဆၣ်ဒီး ကိန်းဂဏန်း တခါအံၤန့ၣ် လၢအမဲာ်ညါပမ့ၢ်ထီလီၤ plus အဃိန့ၣ်ဒီး ကိန်းဂဏန်း 10 ဝဲန့ၣ် အဝဲအလုၢ်အပှ့ၤကအါထီၣ်, ဒ်န့ၣ်အသိး 100 န့ၣ် အလုၢ်အပှ့ၤကအါနၤန့ၣ်န့ၣ် 10 ဝဲအံၤဒ်န့ၣ်လီၤ. ဘၣ်ဆၣ်ဒီးလၢ ကိန်းဂဏန်း တခါအံၤအမဲာ်ညါန့ၣ် ပမ့ၢ်ထီလီၤ minus အဃိန့ၣ် minus 10 တခီဒီး minus 100 န့ၣ် ပထံၣ်ဘၣ်လၢ minus 100 န့ၣ် အလုၢ်အပှ့ၤကစၢ်နၤန့ၣ်န့ၣ် minus 10 ဒံးဘၣ်နီၤ. ပအဲၣ်ဒိးတဲတၢ်မနုၤလဲၣ်န့ၣ် ပဝဲတဂၤဘၣ်တဂၤ ပအိၣ်ဒီးပလုၢ်ပပှ့ၤဘၣ်နီၤ. ပလုၢ်ပပှ့ၤန့ၣ် အလီၢ်အိၣ်လၢပကမၤအါထီၣ်န့ၣ်လီၤ. အဒိ ပမ့မ့ၢ်ကသံၣ်သရၣ်တဂၤ ပလုၢ်ပပှ့ၤအိၣ်ဒ်ကသံၣ်သရၣ်တဂၤအသိးလီၤ. ဘၣ်ဆၣ်ဒီးပတၢ်ပာ်သးအဖီခိၣ် တၢ်အဂ့ၢ်အဝါမ့ၢ်တအိၣ် ပမ့ၢ်ထီလီၤ minus လၢပတၢ်အိၣ်မူပူၤအဃိန့ၣ်ဒီး ပတၢ်အိၣ်မူအလုၢ်အပှ့ၤမနုၤမးကမ့ၢ်တအိၣ်ဘၣ်. ဘၣ်ဆၣ်ဒီးပကဲထီၣ်ကသံၣ်သရၣ်တဂၤ ပမ့ၢ်ထါထီလီၤ plus လၢပတၢ်အိၣ်မူအမဲာ်ညါအဃိန့ၣ် ပတၢ်အိၣ်မူတခါအံၤကလုာ်ဒိၣ်ပှ့ၤဒိၣ်အါထီၣ်အါထီၣ်ဘၣ်နီၤ. ဒ်န့ၣ်မ့ၢ် ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် ပကထံၣ်ဘၣ် ဖဲ 1 မိၤၡ့အဆၢဒိၣ် 3 အဆၢဖိ 1 တုၤလၢ 2 န့ၣ် ပကထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ် ပကထံၣ်ဘၣ်မိၢ်ဒိၣ်ပၢ်ဒိၣ်ဘၣ်နီၤ. မိၢ်ဒိၣ်ပၢ်ဒိၣ်ခံဂၤန့ၣ် ကစၢ်ယွၤ ဒုးအိၣ်အီၤလၢဂ့ၤဒ့တၢ်သးအလီၢ်, မ့ၢ်တၢ်လီၢ်လၢအမုာ်ဆိးပၢၤလီၤ. ဒ်န့ၣ်အသိး တၢ်အီၣ်တၢ်အီသ့ၣ်တဖၣ်အိၣ်လၢလၢပှဲၤပှဲၤ အဝဲသ့ၣ်အိၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်ဒီးကစၢ်ယွၤတဲအီၤလၢသ့ၣ်တထံၣ်လၢအိၣ်လၢ ကရၢအခၢၣ်သးန့ၣ် တဘၣ်အီၣ်ဘၣ်, မ့ၢ်အီၣ်န့ၣ် သုသံဒီးသုကသံလီၤ. ဘၣ်ဆၣ်ဒီးခီဖျိလၢတၢ်တဒိကနၣ်အဃိသတးန့ၣ် အဝဲသ့ၣ်အီၣ်ဝဲအဆၢကတီၢ်န့ၣ် အဝဲသ့ၣ်အတၢ်အိၣ်မူဘၣ်ယံၤကွံာ်ဒီးယွၤအဂီၢ်နီၤ. ပမ့ၢ်ကွၢ်က့ၤတၢ်ဂ့ၢ်ဖိတခါန့ၣ် ပထံၣ်ဘၣ်လၢမိၢ်ဒိၣ်ပၢ်ဒိၣ် အတၢ်အိၣ်မူဖိအမဲာ်ညါန့ၣ် အဝဲသ့ၣ်ထီနုာ်လီၤဝဲ minus အဃိန့ၣ် အဝဲသ့ၣ်အိၣ်ဘၣ်လၢလၢပှဲၤပှဲၤလီၤ. ဘၣ်ဆၣ် minus ဟဲနုာ်လီၤလၢ အတၢ်အိၣ်မူအမဲာ်ညါအဃိသတးန့ၣ် ပထံၣ်ဘၣ်လၢအတၢ်အိၣ်မူသ့ၣ်တဖၣ်ဆံးလီၤစှၤလီၤဝဲဒၣ်ဘၣ်နီၤ. ပမ့ၢ်ကွၢ်ဖဲမၤတၢ်အဆၢဒိၣ် 9 အဆၢဖိ 1 တုၤလၢ 9 န့ၣ် ပကထံၣ်ဘၣ်စီၤပီလူးအတၢ်အိၣ်မူဘၣ်နီၤ. စီၤပီလူးအတၢ်အိၣ်မူန့ၣ် အခီၣ်ထံးခါ အဝဲမ့ၢ်ပှၤတဂၤလၢအၢသီလီၤ. မ့ၢ်ပှၤတဂၤလၢဟးဃုမၤသံပှၤခရံာ်ဖိသ့ၣ်တဖၣ် န့ၣ်လီၤ. ဘၣ်ဆၣ်ဒီး ဖဲတၢ်မ့ၢ်စ့ၢ်အကျဲန့ၣ် ဖဲအဝဲထံၣ်လိာ်အသးဒီးကစၢ်ခရံာ်အဆၢကတီၢ်န့ၣ် ပထံၣ်ဘၣ်လၢအတၢ်အိၣ်မူသ့ၣ်တဖၣ်လဲလိာ်ကွံာ်ဝဲ, ဒ်န့ၣ်အသိး အဝဲမၤဝဲဒၣ်တၢ်သးခုကစီၣ် တုၤဒၣ်လဲာ်အဝဲတဲဝဲဒၣ် ယဂီၢ်ယမူမ့ၢ်ခရံာ် ယသံန့ၣ်မ့ၢ်တၢ်ဘျုးလီၤ. ဒီးပထံၣ်ဘၣ်လၢစီၤပီလူးအတၢ်အိၣ်မူန့ၣ် ခီဖျိလၢအဝဲထီနုာ်လီၤဝဲ plus အဃိန့ၣ်ဒီး အတၢ်အိၣ်မူကဲထီၣ်ပှၤလုၢ်ဒိၣ်ပှ့ၤဒိၣ်အါထီၣ်အါထီၣ်ဘၣ်နီၤ. အဃိသတးန့ၣ် ပဝဲတဂၤဘၣ်တဂၤ ပတၢ်အိၣ်မူပူၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢထီလီၤ plus လၢပတၢ်အိၣ်မူအမဲာ်ညါန့ၣ်တက့ၢ်. တၢ်ကတိၤလၢခံယဲၢ်ဒီးစံးဝဲဒၣ်န့ၣ်လီၤ. ပဝဲတဂၤဘၣ်တဂၤ မူဒါဒီးတၢ်ခွဲးတၢ်ယာ်အိၣ်လၢပစုပူၤ လၢပတၢ်ကရၢကရိကဒိၣ်ထီၣ်အဂီၢ် လၢပတၢ်အိၣ်ဖှိၣ်ကဒိၣ်ထီၣ်အဂီၢ်န့ၣ် တၢ်ခွဲးတၢ်ယာ်အိၣ်လၢပဝဲတဂၤဘၣ်တဂၤပစုပူၤန့ၣ်လီၤ. လၢတၢ်ခွဲးတၢ်ယာ်အဖီခိၣ်န့ၣ် တၢ်မၤလၢပမၤအီၤတခါန့ၣ် ဒ်သိးပကမၤအီၤတုၤအကတၢၢ် ပကမၤအီၤတုၤ ပကတဲဒ်လဲၣ် တၢ်သးခုကစီၣ်တၢ်ဖံးတၢ်မၤတခါအံၤ ပကမၤအီၤတုၤ အဝးဖီခိၣ်အဂီၢ်န့ၣ် အိၣ်လၢပဝဲတဂၤဘၣ်တဂၤ ပတၢ်ပာ်သးဒီးပတၢ်ဟ့ၣ်လီၤသးအဖီခိၣ်န့ၣ်လီၤ. အဃိသတးန့ၣ် ပဝဲကိးဒံနီၢ်ဂၤဒဲး ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး ဘျဲထံခရံာ်ဖိအတၢ်မၤ ပကဟံးဃာ်စိာ်ဆူညါအသိးန့ၣ် ပဝဲဘျဲထံခရံာ်ဖိအတၢ်မၤလၢအမ့ၢ်တၢ်မၤအဒိၣ်အထီတမံၤအံၤန့ၣ် ပဝဲကိးဒံနီၢ်ဂၤဒဲး ပကဟံးဃာ် ဒီးပကစိာ်သကိးဆူညါ တုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လီၤ. တၢ်ဘျုးဒိၣ်မးန့ၣ်လီၤ. ပှၤ